ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါဒ်ဖဲထံၣ်ဆိလိာ်သးလၢတၢ်ကစီၣ်နီၤ, ဘၣ်တဘၣ်ကမ့ၢ်ဝဲတၢ်ကစီၣ်တပတီၢ်နီၤ, မ့တမ့ၢ်ဒီး တၢ်ခဲမဟါဒီးပကွၢ်ဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်တအိၣ်လၢၤဘၣ်ဟီဒုဒီးနီၤ, လၢလီၤသူၣ်လီၤဆီလၢပပှၤကလုာ်ကျါမ့ၢ်တအိၣ်ဒီး ပတစဲးပာ်ဖျါထီၣ်ကဒီးဘၣ်မ့ၢ်နီၤ, မ့ၢ်အိၣ်ဒီးပကစဲးပာ်ဖျါထီၣ်ဝဲဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ကညီတၢ်အိၣ်သးလၢကညီဟီၣ်ကဝီၤပူၤလီၤ. တၢ်သ့ၣ်တဖၣ်အံၤတမ့ၢ်လၢတၢ်တဲမုာ်နၢ်, ဒီးတမ့ၢ်လၢတၢ်တဲအူယူၤပျးပၢၤ ဒီးအဝဲ ဟးသီၣ်ထီၣ်လၢပှၤဒ့ဝၤတီၤဒ်တမ့ၢ်ဘၣ်. ကဲဝဲတၢ်ဂ့ၢ်တခါလၢကဲထီၣ်သးလၢတနံၤဘၣ်တနံၤ လၢပပှၤကလုာ်အကျါလၢတၢ်ဘၣ်ကွၢ်ဆၢၣ်မဲာ်လၢပသ့ၣ်ညါဘၣ်စ့ၢ်ကီး တၢ်ဂ့ၢ်သ့ၣ်တဖၣ်အံၤလၢ မိၢ်ပၢ်သရၣ်သမါမ့ၢ်ဂ့ၤ ဒီပုၢ်ဒီဝဲၢ်တနီၤနီၤ ဒီးသမုၣ်သကိးသ့ၣ်တဖၣ်ဒီး ကိးဝဲလၢ Messenger ပထံၣ်ထွဲဒီးတၢ်ဂ့ၢ်သ့ၣ်တဖၣ်အိၣ်ဖျါသးအဂ့ၢ်အကျိၤအဃိန့ၣ် အဲၣ်ဒိးတဲပၠးဝဲဒီပုၢ်ဒီဝဲၢ်သ့ၣ်တဖၣ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတခါန့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢ ကီးတရံးဟီၣ်ကဝီၤပူၤန့ၣ် ကီးတရံးကီၢ်ဆၣ်ပူၤန့ၣ် ဒ်သိးသုးမီၤစိရိၤသ့ၣ်တဖၣ်ဟဲထီၣ်ဒိၣ်စိဝဲဒၣ်ကန့ၢ်ဝဲဒၣ်လၢ တၢ်လီၢ်ခဲလၢာ်အဂီၢ်န့ၣ် အဝဲသ့ၣ်ကဟဲဆှၢအါထီၣ်ဝဲအသုးဂံၢ်ဘါ ဒီးဟူးဂဲၤဆူၣ်ထီၣ်ဝဲဒၣ်ဒုးယၤတၢ်ရဲၣ်တၢ်ကျဲၤ ဒီးခံခါတခါန့ၣ် ကမ့ၢ်ဝဲဒၣ်လၢ KNU မုၢ်တြီၢ်ဟီၣ်ကဝီၤပူၤသုးက့ယဲၢ်တကပၤ 15 သီတီၢ်ပူၤ ဖဲလါယူၤလံထီၣ်ဝဲဒၣ် 15 သီတီၢ်ပူၤ တၢ်ဒုးကစီၣ် လါတဝာ်တၢ်ဒုးကစီၣ်တၢ်ဂ့ၢ်တၢ်ကျိၤတခါန့ၣ်လီၤ. ပကလဲၤဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်မ့ၢ်ဒ်အံၤမ့ၢ်နီၤ, ကီးတရံးကီၢ်ဆၣ်အပူၤ သုးမီၤစိရိၤဟူးဂဲၤဆူၣ်ထီၣ်ဝဲဒုးယၤနီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၤယၤကီၢ်ရ့ၣ် လၢပသ့ၣ်ညါဝဲ ကီးတရံးကီၢ်ဆၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤပူၤအံၤ သုးမီၤစိရိၤတကပၤ မၤဆူၣ်ထီၣ်ဝဲဒုးယၤဒီး ဒုးယၤတၢ်ဟူးတၢ်ဂဲၤအဂီၢ် ဆှၢအါထီၣ်ဝဲအသုးဂံၢ်ဘါန့ၣ် ပှၤလၢအဃိထံတၢ်ကစီၣ်ဟံး ဒီးဒုးယၤတၢ်မဲာ်ညါတဂၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအံၤန့ၣ်လီၤ. ဆၢကတီၢ်ခဲအံၤ ကီးတရံးကီၢ်ဆၣ်အပူၤ လီၤဆီဒၣ်တၢ် ကိးဘ့, ကၠိၤဒိ, နဘူ, ကီးတရံးဝ့ၢ် ဒီးအ့ရှါကျဲမုၢ်ဟီၣ်ကဝီၤ သုးမီၤစိရိၤတကပၤ ဟူးဂဲၤဆူၣ်ထီၣ်ဝဲဒုးယၤ ကိးမုၢ်နံၤဒဲးလီၤ. လၢဖၣ်အၣ်ဒီးမီၣ်လမၠဲၣ်တကပၤ အဝဲသ့ၣ်ဆှၢအါထီၣ်ဝဲသုးဂံၢ်ဘါ သုးတၢ်စုကဝဲၤကျိချံပှၤသၣ်သ့ၣ်တဖၣ်စ့ၢ်ကီးလီၤ. ဆှၢထီၣ်ဝဲကိးမုၢ်နံၤဒဲးဃၣ်ဃၣ်န့ၣ် ပစံးသ့လီၤ. ဝံၤ ဟဲတၢၤလီၤဝဲမ့ၣ်ပိၢ်ဒီးကဘီယူၤ လၢကဘီထံ လၢဟူးဂဲၤလၢထံကျိတကပၤ ခးဃီၤစ့ၢ်ကီးမျိာ်ဖးဒိၣ်အိၣ်ဝဲဒၣ် ခီပညီန့ၣ် လၢကဘီထံပူၤစ့ၢ်ကီးခးဃီၤဝဲ မျိာ်ဖးဒိၣ်စ့ၢ်ကီးမ့ၢ်နီၤ စ့ၢ်ကီးန့ၣ်လီၤ. ဟီၣ်ကဝီၤလၢအမ့ၢ်ဝဲဒၣ် တလၢၤသဝီတဖၣ်ဒ်အမ့ၢ်ဝဲ ကိးဘ့, ကၠိယွၤတကပၤန့ၣ် သုးမီၤစိရိၤကဘီယူၤ Y-12 ဟဲတၢၤလီၤဝဲဒၣ် မ့ၣ်ပိၢ် ဒီးကဘီယူၤမ့ၣ်ပိၢ် ဒီးဆၢကတီၢ်ခဲအံၤ တလၢၤသဝီဖိတဖၣ်အါတက့ၢ် သဝီအါဖျၢၣ်ဘၣ်ဃ့ၢ်ကဒါတၢ်ဒုး သုးလီၢ်သုးကျဲအိၣ်ထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. လၢထံကျိပူၤတကပၤစ့ၢ်ကီး သုးမီၤစိရိၤကဘီထံတကပၤ ခးဃီၤစ့ၢ်ကီးဝဲမျိာ်ဖးဒိၣ်သ့ၣ်တဖၣ်အဃိ အဝဲသ့ၣ်သဝီဖိတဖၣ်အံၤ တလၢၤသဝီဖိသ့ၣ်တဖၣ်အိၣ်ဝဲလၢသဝီပူၤတဘူၣ်ဘၣ်န့ၣ်လီၤ. ခီပညီလၢဝဲဒၣ် ဒူပျၤယၤကီၢ်ရ့ၣ်န့ၣ်မ့ၢ်နီၤ လၢကီးတရံးတကပၤန့ၣ်ဒီး အဝဲပကတဲယၤလဲၣ် အိၣ်ဝဲဒၣ် အဝဲတခီတဝၢ်လီၤမ့ၢ်နီၤ ခီပညီလၢအဝဲဒၣ် တၢ်လၢအဝဲတလၢၤကီၢ်စဲၣ်န့ၣ် အဝဲဘျးဆွဲအသးန့ၣ် ဘၣ်ဃးဝဲဒၣ် KNU ကီၢ်ရ့ၣ်သၢဘ့ၣ်မ့ၢ်နီၤ ဒီပုၢ်ဒီဝဲၢ် လၢအမ့ၢ်ဝဲဒၣ်ဒူပျၤယၤကီၢ်ရ့ၣ် ဒူသထူကီၢ်ရ့ၣ် ဒီးအဝဲဒၣ် ပသ့ၣ်ညါဝဲလၢဘျ့တဝဲၤကီၢ်ရ့ၣ်မ့ၢ်နီၤ အဃိန့ၣ် အဝဲကဲဝဲဒၣ်တၢ်သၢတြီၤန့ၣ်မ့ၢ် အဝဲကဲဝဲဒၣ် ဒီးအဝဲဖဲပီၣ်လဲၣ်ကၢၢ်ခိၣ်တကပၤ တၢ်ကဆိးတခါန့ၣ် အီၤဒ်န့ၣ် ဖဲန့ၣ်အိၣ်ဝဲဒၣ်ဒီးတလၢၤကီၢ်စဲၣ်ဒ်န့ၣ်မ့ၢ်နီၤ ဒ်န့ၣ် အဝဲမ့မ့ၢ်လၢအဝဲအဆၢန့ၣ် အိၣ်ဝဲဒၣ်လၢ အဝဲပကတဲ အဝဲ KNU စုဒုၣ်စုတီၤဖီလာ် ကီၢ်ရ့ၣ်နွံဘ့ၣ် ကီၢ်ရ့ၣ်သၢဘ့ၣ်အကဆိးမ့ၢ်နီၤ တလၢၤကီၢ်စဲၣ်န့ၣ်အဃိန့ၣ် ကီးတရံးစ့ၢ်ကီးမ့ၢ်ဝဲဒၣ် ပကတဲယၤလဲၣ် အဝဲမ့ၢ်ဝဲဒၣ် အဝဲအဆၢ ဒီးတလၢၤကီၢ်စဲၣ်စ့ၢ်ကီးအဃိန့ၣ် တလၢၤသဝီသ့ၣ်တဖၣ်အိၣ်ဝဲဒီဒူၣ်လီၤမ့ၢ်နီၤ ဟဲနုာ်လီၤအိၣ်လၢတပၤအိၣ်စ့ၢ်ကီးဒ်န့ၣ်မ့ၢ်နီၤ ဒီးတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် သဝီဖိတဖၣ်အိၣ်ဝဲတဘူၣ်လၢၤဘၣ်နီၤ လၢဘၣ်ဃ့ၢ်ဝဲဒၣ်န့ၣ်လီၤ. မ့မ့ၢ်လၢကၠိဒိနီၤ တမ့ၢ်လၢကၠဲးဒိဘၣ်နီၤ ကၠိဒိလၢခါ ကၠိဒိဒီးဆီဖၠါတကပၤန့ၣ် သုးမီၤစိရိၤတကပၤဆှၢအါထီၣ်ဝဲအစ့ၢ်ကီးကိးမုၢ်နံၤဒဲး ဃၣ်ဃၣ်လၢကါယဲၢ်ခိၣ်ကိးမုၢ်နံၤဒဲးလီၤ. ဒီးပၠၣ်မတဲ ယံၤခွဲဒီး ထံဖိစၢ်တကပၤန့ၣ် သုးမီၤစိရိၤ တရံးဃီၤဝဲဒၣ်အသုးကျိၤဒီး လဲၤဟဲတရံးဃီၤဝဲကျဲဖဲန့ၣ်ဒီး ခီဃီၤဝဲဒၣ်ဆူကီးတရံးတကပၤန့ၣ်လီၤ. ကီးတရံးတကပၤန့ၣ်လီၤ. ဟီၣ်ကဝီၤပှၤဟူးဂဲၤဒုးယၤတၢ်ကစီၣ်တဂၤစံးဝဲစ့ၢ်ကီးန့ၣ်လီၤ. သုးမီၤစိရိၤတဖၣ်ဟူးဂဲၤဆူၣ်ထီၣ်ဝဲကဒီးဝဲဒုးယၤဒီး ဆှၢအါထီၣ်ကဒါအသုးဂံၢ်ဘါအံၤ ဟးခးလီၤစ့ၢ်ကီးဒီးကျိဖးဒိၣ် ဟးခးလီၤစ့ၢ်ကီးတၢ်ဒီးကျိဖးဒိၣ်အဃိ တၢ်ဒုးမဲာ်သၣ် ကက့ၤဒိၣ်ထီၣ်လဲၢ်ထီၣ်အါထီၣ်ဝဲဒိၣ်ဒိၣ်အဃိ ပှၤကီးတရံးဝ့ၢ်ဖိဒီးသဝီ ဒီးကီးတရံးဝ့ၢ်ဃၢၤသ့ၣ်တဖၣ်အံၤန့ၣ် ဆၢကတီၢ်ခဲအံၤ က့ၤဃ့ၢ်ထီၣ်ကဒါခိၣ်ခံကဒါမ့ၢ်နီၤ. ခီပညီလၢဟဲက့ၤအိၣ်သ့ၣ်တဖၣ်န့ၣ် ခဲအံၤတယာ်တၢ်အိၣ်သးတဂ့ၤလၢၤဘၣ်ဒီး ဃ့ၢ်ကဒါခိၣ်ခံအိၣ်ဝဲဒၣ်ဒီဒူၣ်န့ၣ်လီၤ. ကီးတရံးအဝ့ၢ် သုးမီၤစိရိၤ လၢပသ့ၣ်ညါဝဲဒၣ် ခလရ 97 အသုးကျိဖးဒိၣ်သုးကျိၤ ဒီးကျိဖးဒိၣ်သုးတးမ့ၢ်နီၤ သုးရ့ၣ်ဒီး လိုင်းဝၣ်ကျိဖးဒိၣ်တကပၤန့ၣ် ခးစၢၤဃီၤဝဲကျိဖးဒိၣ်ဆူ အ့ရှါကျဲမုၢ်တကပၤလၢအဝဲသ့ၣ်သုးကျိၤ အောင်ဇေယျ လဲၤထီၣ်ဝဲတကပၤန့ၣ်အဃိ ခဲအံၤစ့ၢ်ကီး KNLA ဒီးသိၣ်မှံၤသုးပာ်ဖှိၣ် တၢ်ဒုးစဲးကဲထီၣ်ကဒီးဝဲဒိၣ်ဒိၣ်မုၢ်မုၢ်ဖဲ အဝဲဒၣ်ဖဲတီနီၢ်ခီၣ်ထံးဒီး အောင်ဇေယျ သုးကျိၤအံၤန့ၣ်လီၤ. ဒီးတၢ်ဂ့ၢ်ပိာ်ထွဲထီၣ်ကဒီးသးန့ၣ်မ့ၢ်ဒ်အံၤနီၤ ကီးတရံးဟီၣ်ကဝီၤတကပၤဒုး တၢ်ဒုးကဲထီၣ်ဝဲကိးမုၢ်နံၤဒဲးလီၤ. တၢ်ဒုးစဲးပြဲးမ့ၢ်ဂ့ၤ, တၢ်ဘၣ်သဂၢၢ်တၢ်ခးလိာ်သးလၢသုးကျိၤ တၢ်ဟဲထီၣ်မ့ၢ်ဂ့ၤ, သုးမီၤစိရိၤသုးကျိၤမ့ၢ်ဂ့ၤ, တၢ်ဒုးကဲထီၣ်ဝဲကိးမုၢ်နံၤနံၤကိးမုၢ်နၤပတဲသ့လီၤ. KNU, KNLA စုဒုၣ်စုတီၤအဖီလာ် NUG ဒီး PDF အသုးပာ်ဖှိၣ်ဃုာ်အသးသ့ၣ်တဖၣ်အံၤ တၢ်ပၢၢ်ဆၢသုးပာ်ဖှိၣ်တဖၣ် ခီၣ်ဆၢဒုးဆၢဝဲ သုးမီၤစိရိၤ လၢမုၢ်နၤလၢမုၢ်ဆါ တၢ်ဘၣ်သဂၢၢ်တၢ်ခးလိာ်သးအိၣ်ထီၣ်ဝဲဒၣ် ဆၢကတီၢ်ခဲဒိၣ်ဒိၣ်မုၢ်မုၢ်န့ၣ်လီၤ. သုးမီၤစိရိၤတကပၤ ခးဃီၤဝဲကျိဖးဒိၣ် ဒီးဟဲတၢၤလီၤတၢ်ဒီး drone မ့ၣ်ပိၢ် အိၣ်ဝဲကိးမုၢ်နံၤဒဲးဃၣ်ဃၣ်လီၤ. အ့ရှါကျဲမုၢ်တကပၤမ့ၢ်ဂ့ၤ, ကျဲလီၢ်လံၤတကပၤမ့ၢ်ဂ့ၤ, ခးဃီၤဝဲကျိဖးဒိၣ်ကိးမုၢ်နံၤဒဲးလီၤ. တကပၤတခီ ကျဲလီၢ်လံၤတကပၤန့ၣ် သုးမီၤစိရိၤခးလီၤကျိဖးဒိၣ်တခီခီ ဆၢကတီၢ်ခဲအံၤမ့ၢ်လၢတၢ်စူၤမူခိၣ်ကလံၤသီၣ်ဂီၤတၢ်အိၣ်သးမ့ၢ်ဂ့ၤ, ကျဲသ့ၣ်တဖၣ်ကၢၢ်လး ထံကစၢၢ်လီၤကျဲဟးဂီၤအိၣ်ဝဲအဃိ, ပှၤလၢစူးကါဝဲကျဲလီၢ်လံၤလၢပနံာ်တၢ်ကၤတၢ်ဝံစိာ်တီဆၢလဲၤတၢ်က့ၤတၢ်သ့ၣ်တဖၣ်မ့ၢ်ဂ့ၤ, တၢ်လဲၤထီၣ်က့ၤလၢသ့ၣ်တဖၣ်မ့ၢ်ဂ့ၤ, ဘၣ်ဃးလၢသိလ့ၣ်လၢအတီၢ်ပနံာ်တၢ်ကၤလၢအဒိၣ်သ့ၣ်တဖၣ်လဲၤဝဲက့ၤဝဲတသ့လၢၤဘၣ်ဒီး ဘၣ်ပတုာ်ပာ်စၢၤဝဲ, မ့မ့ၢ်သိလ့ၣ်လၢအဆံးဒီး ဆိုင်ကယ် သ့ၣ်တဖၣ်န့ၣ် လဲၤဝဲသ့ဒံးဝဲဒၣ်န့ၣ်လီၤ. သုးမီၤစိရိၤ အဝဲ ခလရ 97 ဒီး လိုင်းဝၣ်တကပၤ တၢ်ခးကျိဖးဒိၣ်အါအါဂီၢ်ဂီၢ်ဒ်အံၤအဃိ, ကီးတရံးဝ့ၢ်ပှၤကဝီၤဒ့ဖိတဖၣ်လၢဟးက့ၤနုာ်လီၤအိၣ်ကဒါအံၤန့ၣ်, ခဲအံၤအိၣ်ကဒါဝဲတဘူၣ်လၢၤဘၣ်, ဒီးဟးထီၣ်ကဒါက့ၤဝဲလၢ ကီးတရံးဝ့ၢ်တချၢလၢဃ့ၢ်ထီၣ်ကဒါက့ၤဝဲန့ၣ် ဘူးကလၢာ်ဃၣ်ဃၣ်လံန့ၣ်လီၤ. ပှၤကီးတရံးလၢအမ့ၢ်ဝဲထံဖိသၣ်သဝီဖိတဂၤစံးဝဲဒၣ်န့ၣ်လီၤ. ဆၢကတီၢ်ခဲအံၤ ကီးတရံးကီၢ်ဆၣ်အပူၤ သုးမီၤစိရိၤတဖၣ်ဟူးဂဲၤဆူၣ်ထီၣ်ဒုးယၤဒီး ကတဲာ်ကတီၤအါထီၣ်အသုးမုၢ်သံၣ်ဘိလၢကထီၣ်သဖိတၢ်ကထီၣ်ရှဲပျီဟီၣ်ကဝီၤ ကယဲၢ်မ့ၢ် ကညီတၢ်ပၢၢ်ဆၢတၢ်လီၢ်ဒီး တကးဒံးဘၣ်အမဲာ်ညါ လၢအဝဲဒၣ်ပသ့ၣ် လၢအဝဲဒၣ် ကဆှၢအါထီၣ်ကဒါဝဲအသုးကျိၤအသီတဘိအဂီၢ်န့ၣ် အိၣ်ကတီၤအသးလၢအမ့ၢ်ဝဲဖးအါဒီးလူၢ်ပျဲၢ်တကပၤစ့ၢ်ကီးန့ၣ် ကတဲာ်ကတီၤစ့ၢ်ကီးအသးလံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါမး ဒီပုၢ်ဒီဝဲၢ်နီၤ. ဒီးပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ် ယတဖျၢၣ်လၢယကဖးညီဖဲန့ၣ် အဝဲန့ၣ်မ့ၢ်ဝဲဒၣ်လၢကညီ အဝဲမုၢ်တြီၤညူတၢ်ကစီၣ်မးနီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤလၢဟဲဝဲလၢသုးက့ယဲၢ်တကပၤမးနီၤ. တၢ်ကစီၣ်န့ၣ် ပမ့ၢ်ကွၢ် မ့မ့ၢ်တၢ်ကစီၣ်လၢအမ့ၢ်အတီလၢဟးထီၣ်လၢမ့ၢ်အတီန့ၣ် အဝဲလီၤဂာ်ဒ်သိးလၢ ပှၤတပၢနုာ်လၢပှၤခိၣ်နူာ်အါဘၣ် ဒီပုၢ်ဒီဝဲၢ်တဲညီလိၤလိၤမးနီၤ. မ့မ့ၢ်တၢ်ကစီၣ်တၢ်နါစိၤန့ၣ် ပတဲသ့, ပမ့ၢ်ဘၣ်သးတဲန့ၣ် ပဟးတဲတူယူၤအသ့မးနီၤ. သနာ်က့န့ၣ် ပတဲဒီးဒုးဘၣ်အၢပထးခိၣ်ဘၣ်မးနီၤ. အဃိန့ၣ် ပလဲၤလၢတၢ်ကစီၣ်လၢအဝဲအဖျါလၢ အလုၢ်အပှ့ၤအိၣ်လၢခိၣ်လၢနၢ်ပာ်လီၤဝဲတဖၣ်လီၤမးနီၤ. 15 သီတီၢ်ပူၤတၢ်ဒုးကစီၣ်ဒီး ပယီၤသုးကီၣ်ကးအတၢ်မၤထီဒါပှၤဂ့ၢ်ဝီခွဲးယာ် KNU မုၢ်တြီၤတၢ်ကစီၣ် လါယူၤ လၢအမ့ၢ်ဝဲလါယူၤလံ 18 သီ 2024 နံၣ် ကီၤလၤဝါနံၣ်မးနီၤ. ဒ်သိးဒီးထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ် မုၢ်တြီၤကီၢ်ရ့ၣ် သုးက့နီၣ်ဂံၢ် 5 ပှၤဘၣ်မူဘၣ်ဒါတဖၣ် ဘိးဘၣ်ပာ်ဖျါထီၣ်ဝဲ ပယီၤသုးကီၣ်ကးမၤထီဒါဝဲပှၤဂ့ၢ်ဝီခွဲးယာ်ဒီး တၢ်ဒုးကဲထီၣ်အသးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဒီးပယီၤသုးကီၣ်ကးအဘၢၣ်စၢၤတဖၣ်န့ၣ်လီၤ. စးထီၣ်ဖဲ လါယူၤလံ ထီၣ်ဝဲဒၣ် 1 သီတုၤ 15 သီ 2024 နံၣ်အတီၢ်ပူၤ တၢ်ဒုးကဲထီၣ်အသးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဒီး ပယီၤသုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲဒၣ် 66 ဘျီန့ၣ်လီၤ. တၢ်ဒုးကဲထီၣ်ဝဲအါဘျီလၢခံကပၤလၢာ် ဒ်သိးအံၤအဖီခိၣ် ပယီၤသုးကီၣ်ကးတကပၤသံဝဲဒၣ် 37 ဂၤ, ဘၣ်ဒိဝဲ 10 ဂၤန့ၣ်လီၤ. ပယီၤသုးကီၣ်ကးအပှၤသံအကျါ ပၣ်ဃုာ်ဝဲသုးခိၣ်ဖိတဂၤ အကသ့ၣ်သံဝဲဒၣ်တဒုဒီး တၢ်သူၣ်ထီၣ်ဟးဂီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA လၢအမ့ၢ်ဝဲ Karen National Liberation Army သုးက့နီၣ်ဂံၢ် 5 Brigade 5 တကပၤန့ၣ် ဘၣ်ဒိဝဲဒၣ်တဂၤန့ၣ်လီၤ. ခီဖျိတၢ်ဒုးကဲထီၣ်အသးလၢခံကပၤလၢာ်ဒ်သိးအံၤအဃိ ပယီၤသုးကီၣ်ကးတကပၤသူဝဲကလံၤကျါတၢ်ဒုးမ့ၢ်ဂ့ၤ, ဒီးဆှၢန့ၢ်အသကိးတၢ်အီၣ်လၢကဘီယူၤဒီးခးလီၤစ့ၢ်ကီးဝဲကျိဖးဒိၣ်လၢ အဘူးဒီးကမျၢၢ်တၢ်အိၣ်တၢ်ဆိးအလီၢ်အကျဲ, ဒီးတၢ်ဖံးအီၣ်မၤအီၣ်အလီၢ်အကျဲအိၣ်စ့ၢ်ကီးဝဲဒၣ်န့ၣ်လီၤ. ပမ့ၢ်က့ၤကွၢ်ကဒါက့ၤ ပကညီတၢ်ပၢၢ်ဆၢလၢအအိၣ်ထီၣ်အဆိကတၢၢ်တဖုအံၤမ့ၢ်နီၤ, ဘၣ်တၢ်ကတိၤဒုၣ်ဒွဲၣ်ပယွဲအီၤလၢပပှၤကလုာ်ကဒဲဒဲအကျါဒီးအိၣ်စ့ၢ်ကီးယ့ၣ်, ဒီးခိၣ်နၢ်သ့ၣ်တဖၣ်အတၢ်ဂံၢ်စၢ်ဘါစၢ်အဖီခိၣ်ဒီးတၢ်ထံၣ်တလီၤဒီးမ့ၢ်စ့ၢ်ကီးယ့ၣ်, ဒီးပမ့ၢ်က့ၤကွၢ်ဒီးတၢ်ပၢၢ်ဆၢတဖုအံၤ အတၢ်က့ၤဟူးထီၣ်က့ၤဂဲၤထီၣ်က့ၤန့ၣ် ပမ့ၢ်က့ၤကွၢ်န့ၣ် က့ၤဂၢၢ်က့ၤကျၢၤထီၣ်က့ၤန့ၣ်မ့ၢ်နီၤ, အခီပညီန့ၣ် ပအဲၣ်ဒိးတဲလၢပှၤလၢဟူးဂဲၤတပၢ်တၢၢ်တဖၣ်န့ၣ်မ့ၢ်နီၤ, တမ့ၢ်တၢ်ပၢၢ်ဆၢကရၢလၢအကွဲၢ်နီၤတဖၣ်န့ၣ်မ့ၢ်ဘၣ်မ့ၢ်နီၤ, သ့ၣ်ညါလိၤလိၤလီၤနီၤ, အဝဲန့ၣ်နၢ်ပၢၢ်သ့လီၤမ့ၢ်တၢ်ပၢၢ်ဆၢကရၢကွဲၢ်နီၤတဖၣ်န့ၣ် အဝဲအိၣ်လီၤ. ဒီးပမ့ၢ်တဲလၢပကညီတၢ်ပၢၢ်ဆၢတဖုအံၤန့ၣ် ဖဲလၢ ပမ့ၢ်က့ၤကွၢ်ကဒါဖဲ 1995 အဝဲ တုၤဃီၤဝဲဒၣ်လၢ 2000 အဝဲပမ့ၢ်တဲန့ၣ် 2010 န့ၣ် အတီၢ်ပူၤန့ၣ် အဂံၢ်အဘါန့ၣ် ပမ့ၢ်တဲန့ၣ် ဖးတဲာ်ညါနီၤ, တဲာ်ဖးဒိၣ်ညါ, အဝဲန့ၣ်တဲာ်ဖးဒိၣ်ညါ, ဒီးအဝဲအဂံၢ်အဘါန့ၣ် တဲာ်လီၤလီၤမုၢ်ပြံပြါနီၤ, ဖဲန့ၣ်အခါန့ၣ် ပကတဲလဲၣ် လီၤဆံး ပှၤသူၣ်ဘၣ်ဒိသးဘၣ်ဒိလီၤဟးဂီၤဒီဒူၣ်, ဘၣ်ဆၣ်သနာ်က့ ပမ့ၢ်စံးလၢခိၣ်နၢ်သ့ၣ်တဖၣ်တၢ်ဟူးတၢ်ဂဲၤမ့ၢ်တဂ့ၤဘၣ်သနာ်က့န့ၣ် ပမ့ၢ်က့ၤကွၢ်က့ၤလၢမုၢ်မဆါတနံၤန့ၣ် သုးဂံၢ်ဘါသ့ၣ်တဖၣ်န့ၣ် ဟးက့ၤအါထီၣ်န့ၢ်က့ၤ ဒီးသုးဂံၢ်သုးရ့ၣ်သ့ၣ်တဖၣ်ပှဲၤထီၣ်က့ၤ ဂံၢ်ဘါတဖၣ်ပှဲၤထီၣ်က့ၤမ့ၢ်နီၤ, အဝဲန့ၣ်ပှၤလၢအအိၣ်လၢအဘူးတဖၣ်န့ၣ် ကနၢ်ပၢၢ်ထွဲဝဲကသ့လီၤမ့ၢ်နီၤ. ဒီးတၢ်ဂ့ၢ်ဝဲအဖီခိၣ်န့ၣ် လၢကညီတၢ်ပၢၢ်ဆၢဝဲန့ၣ် ပမ့ၢ်က့ၤကွၢ်လၢပကညီတၢ်ပၢၢ်ဆၢခဲအံၤ တၢ်ဟူးတၢ်ဂဲၤန့ၣ် ပှၤကသ့ၣ်ညါလီၤ. ကီၢ်ရ့ၣ်နွံဘ့ၣ်အပူၤ, လၢသုးက့နွံဘ့ၣ်အပူၤ, လၢကီၢ်ဆၣ်ဒီးကရူၢ်သဝီသ့ၣ်တဖၣ်ဟီၣ်ကဝီၤပူၤသ့ၣ်တဖၣ်န့ၣ် မတၤတဂၤလၢဟူးဂဲၤ ဒီးပၢၢ်ဆၢဒုးတၢ်လဲၣ်န့ၣ် ပှၤလၢအီၣ်မ့ၤဝီဝါတသ့စုန့ၣ် သ့ၣ်ညါဝဲလီၤ. ဒီးတကပၤဟီဒုန့ၣ် ပတၢ်ကညီသုးမုၢ်သံၣ်ဘိနီၤ လၢအဟူးဂဲၤလၢတၢ်မဲာ်ညါတကပၤစ့ၢ်ကီးဒု အဝဲသ့ၣ်ဒု တပာ်ဖျါသးလၢတၢ်ကစီၣ်ဝဲၤကျိၤဝဲၤဒ့ဘၣ် ဒ်သိးပသ့ၣ်ညါန့ၣ် အဝဲသ့ၣ်နာ်က့လၢဟီၣ်ကဝီၤတၢ်အိၣ်သး ဒီးဆၢကတီၢ်ခဲအံၤန့ၣ် တမ့ၢ်ဆၢကတီၢ်ဒ်သိးလၢညါလၢၤဘၣ်. ခီပညီနမ့ၢ်ဒိ video န post လီၤမ့ၢ်ဂ့ၤ, နမ့ၢ်ဒိတၢ်ဂီၤတခါခါန post လီၤမ့ၢ်ဂ့ၤန့ၣ် အဝဲဒၣ်နဃုဝဲ location သ့ၣ်တဖၣ်ညီလီၤ လၢ Google Map န့ၣ် အဃိန့ၣ်မ့ၢ်တၢ်တခါလၢတၢ်ဂ့ၢ်ကီ ဒီးခဲအံၤန့ၣ် တၢ်တမံၤလၢအမ့ၢ်တဖျါသးလၢ တၢ်ကံၢ်တၢ်စီဘၣ်ဒီး ပှၤတနီၤနီၤန့ၣ် တနၢ်ပၢၢ်ထွဲဘၣ်ဒီး ကအိၣ်စ့ၢ်ကီးလီၤ. အဃိတၢ်န့ၣ် မ့မ့ၢ်လၢပှၤလၢလဲၤခီဖျိဘၣ်တၢ်ပၢၢ်ဆၢ လဲၤခီဖျိဘၣ်တၢ်လၢတၢ် သူၣ်အဝဲပကတဲလဲၣ် တၢ်ဃံးတၢ်စ့ၤအပူၤသ့ၣ်တဖၣ်န့ၣ် ကနၢ်ပၢၢ်ထွဲဝဲကအိၣ်လီၤမ့ၢ်နီၤ. ဒီးပမ့ၢ်က့ၤကွၢ်န့ၣ် ပသုးမုၢ်သံၣ်ဘိမ့ၢ်ဂ့ၤ အဝဲဒၣ် အဝဲပသုးခိၣ်သုးနၢ်မ့ၢ်ဂ့ၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်လိၣ်ဘၣ်တၢ်ဒီဒူၣ်လီၤခဲခဲမ့ၢ်နီၤ. တၢ်လၢလိၣ်ဘၣ်ဝဲကျိချံပှၤသၣ်မ့ၢ်ဂ့ၤနီၤ တၢ်လၢအဝဲသ့ၣ်အါထီၣ်ကတိၤကတဲလီၤဝဲသ့ၣ်တဖၣ်န့ၣ် တမ့ၢ်လၢအဟးလံၣ်ဟးလီဝဲဘၣ်နီၤ. တဲညီလိၤလိၤန့ၣ် အဃိတၢ်န့ၣ် အဝဲအဲၣ်ဒိးတဲဒီပုၢ်ဒီဝဲၢ်မ့ၢ်နီၤ အဝဲတၢ်လၢဆၢကတီၢ်ခဲအံၤန့ၣ် ပတမ့ၢ်လၢဒုၣ်ဒါန့ၣ် မၤဟးဂီၤဘၣ် ပပှၤကလုာ်ကဒဲကဒဲန့ၣ် မၤတံာ်တာ်က့ၤပလီၢ်က့ၤပတၢ်ပၢၢ်ဆၢပတဲသ့လီၤမ့ၢ်နီၤ. ခီဖျိလၢပပှၤကလုာ်ကဒဲကဒဲန့ၣ် အဝဲလူၤမၤဟးဂီၤက့ၤမ့ၢ်နီၤ ခီဖျိလၢပှၤတဂၤခံဂၤအတၢ်မၤအဃိန့ၣ် ကဲထီၣ်က့ၤလၢပပှၤကလုာ်ဒီတကလုာ်အတၢ်ပၢၢ်ဆၢ အတၢ်ဘၣ်ဘျုးဘၣ်ဖှိၣ်မ့ၢ်နီၤ ခီဖျိလၢတၢ်သးမံ တၢ်သးထွဲနီၤ အဝဲတအိၣ်ဝဲလၢနီၢ်ကစၢ်တဂၤ အတၢ်ဘၣ်ဘျုးဒီးလီၢ်လၤအဖီခိၣ်အဃိန့ၣ် ဒုးဘၣ်ဒိက့ၤအပှၤကလုာ် အဝဲဒ်န့ၣ်အိၣ်ဝဲဒၣ်မ့ၢ်နီၤ မ့ၢ်တဲထဲန့ၣ် ပှၤနၢ်ပၢၢ်သ့လီၤမ့ၢ်နီၤ. အဃိတၢ်န့ၣ် ခိၣ်နၢ်န့ၣ် အဂ့ၤအိၣ် အတဂ့ၤဘၣ်အိၣ် ဘၣ်ဆၣ်သနာ်က့ တၢ်လၢခိၣ်နၢ်မၤန့ၢ်န့ၣ် နမၤတသ့ဘၣ်အိၣ် တၢ်လၢခိၣ်နၢ်မၤတသ့ဘၣ်န့ၣ် ပမၤကသ့အိၣ်ဒ်န့ၣ်စ့ၢ်ကီးကအိၣ်ဝဲဒၣ်မ့ၢ်နီၤ. သနာ်က့န့ၣ် ပမ့ၢ်က့ၤကွၢ်အံၤလၢပ ခိၣ်နၢ်မ့ၢ်ဂ့ၤ ပပှၤကလုာ်သုးမုၢ်သံၣ်ဘိသ့ၣ်တဖၣ်အံၤ အသးဆူၣ်သးဟူးသးဂဲၤဒံးဝဲလၢတၢ်ပၢၢ်ဆၢအပူၤန့ၣ် လီၤယီၢ်ပာ်ကဲဒံး ပာ်ဂၢၢ်ပာ်ကျၢၤဝဲဒီး ပှၤသ့ၣ်ညါဒံးပှၤဒီး ပမ့ၢ်ဒံးကညီဒံး ပှၤသ့ၣ်တဖၣ်အံၤမ့ၢ်တအိၣ်ဘၣ်ဖုးဘၣ်နီၤ မ့ၢ်က့ၤဝဲလီၤဖုးလၢပယီၤပူၤခဲလၢာ် သုးက့နွံဘ့ၣ်လၢာ် သုးက့နွံဘ့ၣ်လၢာ် သုးရ့ၣ်နွံဘ့ၣ်လၢာ် မ့ၢ်က့ၤဝဲလီၤဖုးဒီဖုးန့ၣ် နတၢ်ပၢၢ်ဆၢလၢအဂၤန့ၣ် မတၤဒုကအိၣ်လဲၣ်. ကအိၣ်ဝဲဖဲဘုခ့ကျိာ်ကပာ်သူမၢကၢၢ်ခိၣ်ဖဲလီၤမ့ၢ်နီၤ. အဃိတၢ်န့ၣ် တလဲၤထီၣ်လဲၤထီဘၣ်. အဃိန့ၣ် တၢ်ကီကတၢၢ်န့ၣ် တၢ်လၢယအဲၣ်ဒိးတဲန့ၣ်နီၤ သုမ့ၢ်ဘၣ်သးဆိကမိၣ်မးဆိကမိၣ်မးဒီး တၢ်ပၢၢ်ဆၢကွဲၢ်နီၤသ့ၣ်တဖၣ်န့ၣ်လီၤ မၤတံာ်တာ်တၢ်မ့ၢ်နီၤ တဲလၢလိၤလိၤန့ၣ်. အဃိန့ၣ် ပှၤလၢဟူးဂဲၤလၢအမ့ၢ်အတီလၢဒုးတၢ်တဖၣ်န့ၣ် အဝဲသ့ၣ်ကစၢ်နာ်က့ ခဲအံၤဘၣ်ဟူးဘၣ်ဂဲၤဝဲမ့ၢ်နီၤ. အဃိန့ၣ် တၢ်ဂ့ၢ်ဝဲန့ၣ် ပှၤလၢအအိၣ်ကစုဒု တသီၣ်တသဲဘၣ်သ့ၣ်တဖၣ်န့ၣ် အမျးကယၤအါဒိၣ်န့ၢ်ဒံးပှၤလၢအသီၣ်အသဲန့ၣ် ပသ့ၣ်ညါလီၤမ့ၢ်နီၤ. ပှၤလၢအိၣ်လၢကစုဒု ဒီးဟူးဂဲၤကစုဒု လၢတၢ်သူၣ်ခု အဝဲသးခုပူၤ လဲၤဝဲကကၠီဒီးကွၢ်တဘျးတယာ်ဝဲဘၣ်လီၤမ့ၢ်နီၤ. အဃိတၢ်ဒီးအဝဲန့ၣ်မ့ၢ်တၢ်လၢ နီၢ်တဂၤတၢ်ပဲာ်ထံနီၤဖးဒီးတၢ်အိၣ်သးဝဲကြၢးသ့ၣ်ညါမ့ၢ်နီၤ. ခိၣ်နၢ်တဂ့ၤဘၣ်န့ၣ် ပတဲသ့တၢ်ခွဲးတၢ်ယာ်အိၣ်နီၤ. ဒီးခိၣ်နၢ်တဘၣ်ဘၣ်န့ၣ် ပတဲသ့တၢ်ခွဲးတၢ်ယာ်အိၣ် သနာ်က့ပကသ့န့ၢ်ဒိၣ်န့ၢ်ဒံး ပခိၣ်ပနၢ်န့ၣ် အလီၢ်တအိၣ်ဘၣ်နီၤ. ဒီပုၢ်ဒီဝဲၢ် တၢ်ဘျုးနီၤ တၢ်ခဲလၢာ်န့ၣ် ဟဲခီဖျိအသးလၢသရၣ်ဒီးသမါလီၤ. နကကဲထီၣ်ကစီၤပၤမ့ၢ်ဂ့ၤ နကကဲထီၣ်မတၤလဲၣ်လဲၣ် တၢ်န့ၣ် နကဘၣ်ဟဲခီဖျိသရၣ်လီၤ. သနာ်က့သရၣ်န့ၣ် တဘျီခီဒီးကမၣ်သ့အိၣ်မ့ၢ်ဧါ အတဘၣ်ဘၣ်အိၣ် တၢ်လၢသရူးသရၣ်သ့ၣ်န့ၣ်. အဃိတၢ်န့ၣ် ပတဲသ့ ပဂံၢ်စၢ်သ့ ဘၣ်ဆၣ်ပကသ့န့ၢ်အီၤန့ၣ် တညီဘၣ်. တၢ်လၢပသ့ဒီးပနီၤလီၤပက့ၤလၢပဖိပလံၤသ့ၣ်တဖၣ်န့ၣ် ကဘၣ်မ့ၢ်တၢ်လၢ ကဘၣ်ဟ့ၣ်ဝဲဒၣ်တၢ်ကပီၤ ဒီးတၢ် တုၤတမ့ၢ်တၢ်ဘၣ်ဂ့ၤဂုာ် တၢ်ဖ့ၣ်ဆၢ တၢ်ကဲထီၣ်ပှၤဂၤတၢ်တံာ်တာ်အဂီၢ်တဂ့ၤနီၤ. ဒ်န့ၣ်မ့ၢ်အဲၣ်ဒိးတဲမ့ၢ်နီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ. အဝဲတဟါညါဒုးထဲလီၤ. ဒီးပကွၢ်စၢ်လၢခဲမဟါတၢ်အိၣ်သးမ့ၢ်လီၤဆီဒီးပကစဲးပာ်ဖျါထီၣ်, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤဒီးပကစဲးပာ်ဖျါ လီၤဆီဒၣ်တၢ်ခဲတမံၤန့ၣ် တၢ်လၢပဘၣ်ပလီၢ်ပသးလၢပယီၤအတၢ်ကစီၣ်သဲးသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ် social media န့ၣ် အသ့ၣ်ကွဲးလီၤဘၢဝဲအတၢ်ဂ့ၢ်တၢ်ကျိၤန့ၣ်အါမး ကွဲးလီၤဘၢဝဲဖျါလီၤလၢပှၤကညီဖိတပၤတၢ်ဟူးတၢ်ဂဲၤန့ၣ်တဖျါဘၣ် ဒ်န့ၣ်အိၣ်စ့ၢ်ကီးအဃိန့ၣ် တၢ်လၢပဘၣ်ကြၢးဃုထံ တၢ်လၢအဝဲ ပှၤလၢဒုးဝဲလၢ social media သ့ၣ်တဖၣ်န့ၣ် အဝဲသ့ၣ်ဒုးဝဲဒၣ်မၤလီၤဘံၣ်လီၤဘၢပှၤကညီတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အဂီၢ်န့ၣ် ပကဘၣ်က့ၤခွဲးဖျါဒ်လဲၣ် ပကဘၣ်ဃုသ့ၣ်ညါထီၣ်ပှၤကညီဟီၣ်ကဝီၤဒ်လဲၣ်န့ၣ် လၢယတၢ်ကစီၣ်ပူၤဒီး ယမ့ၢ်ကွဲးခီအဝဲကျိာ်ထံသနာ်က့န့ၣ် ယက့ၤမၤကဖျါထီၣ်က့ၤလီၤမ့ၢ်နီၤ. ပမ့ၢ်က့ၤကွၢ်လိၤလိၤန့ၣ် မ့ၢ်က့ၤကွၢ်လၢပယီၤတၢ်ကစီၣ်ဘၣ်န့ၣ် တဘၣ်ခဲလၢာ်ဘၣ် ဒီပုၢ်ဒီဝဲၢ်မး ကွဲးလီၤဘၢဝဲဟးကွဲးထီၣ်ဝဲဒၣ်မ့ၢ်အသ့ၣ်မတၤဒ်လဲၣ် မတၤဒုးစ့ၣ်ကၠီ မတၤဒုးစ့ၣ်ကၠီ ဟးကွဲးထီၣ်ဝဲမ့ၢ်မ့ၢ်လီၤ. တၢ်ကလုာ်ကလုာ်လီၤမ့ၢ်နီၤ. သနာ်က့န့ၣ် ဟီၣ်ကဝီၤတၢ်လီၢ်ဝဲတၢ်ကဲထီၣ်သးဝဲန့ၣ် မ့ၢ်ဝဲဒၣ်ပှၤကညီတၢ်ပၢန့ၣ်ထဲလဲၣ် ပဘၣ်ဃုသ့ၣ်ညါတၢ်ဂ့ၢ်တဖၣ်န့ၣ် ပှၤကညီဟီၣ်ကဝီၤမ့ၢ်ထဲလဲၣ် ဒီးပှၤကညီတၢ်လီၢ်န့ၣ်မၤန့ၢ်ထဲလဲၣ် သနာ်က့န့ၣ် တၢ်ဂ့ၢ်ကီတခါလၢအဝဲဒၣ် ဒူသဝီသ့ၣ်တဖၣ်န့ၣ် ဘၣ်တၢ်ယုၢ်လီၤဘၢတံၢ်ဝဲဒၣ်လၢပယီၤမံၤအဃိန့ၣ် ပကဘၣ်ဃုသ့ၣ်ညါထီၣ်အဂီၢ်န့ၣ်ဒီး မ့ၢ်ဝဲဒၣ် အဝဲတကပၤအီၤဒ်န့ၣ် အဝဲမ့ၢ်ဝဲလၢ အဝဲပကတဲလဲၣ် ယကဘၣ်ဂုာ်ကျဲးစၢးအါထီၣ်စ့ၢ်ကီးလီၤမ့ၢ်နီၤ. ဘၣ်မနုၤဟီၣ်ကဝီၤတၢ်လီၢ်တပၤနီၤနီၤ ပဃုကိးတဘၣ်စ့ၢ်ကီးဘၣ်မ့ၢ်နီၤ. ခီပညီန့ၣ် တၢ်သ့ၣ်တဖၣ်န့ၣ် ပှၤဒုးဝဲတၢ်ဂ့ၢ်ဝဲန့ၣ် ပဟီၣ်ကဝီၤလီၤမးန့ၣ် လၢတၢ်ဂ့ၢ်ဝဲန့ၣ် ပၣ်စ့ၢ်ကီးမ့ၢ်နီၤ. အိၣ်ဒၣ်လၢပမ့ၢ်တဲလၢ တၢ်ဒုးကဲထီၣ်ဖဲန့ၣ်လီၤ ခးလိာ်သးဖဲန့ၣ်လီၤ ခးလိာ်သးဖဲန့ၣ်မ့ၢ်လံ ကီၢ်ရ့ၣ်ဖဲလဲၣ် ကီၢ်ဆၣ်ဖဲလဲၣ် မ့ၢ်ယၤ တၢ်လီၢ်ဝဲန့ၣ် မ့ၢ်မတၤတဂၤတၢ်ပၢလဲၣ် မ့ၢ်ကညီနီၤ မ့မ့ၢ်အဝဲကညီတၢ်ပၢ မ့ၢ်တဲပိာ်လၢပယီၤခံန့ၣ် လဲၤပိာ်လၢပယီၤခံဒီး ဝဲလွဲၢ်လံ နတၢ်လီၢ်လီၤမၢ်လၢဟီၣ်ကဝီၤလီၤမၢ်လၢာ်လီၤမ့ၢ်နီၤ. နဒူသဝီသ့ၣ်တဖၣ်ဒီးကဲထီၣ်ဝဲလၢ ပယီၤတၢ်ပၢလီၤ. အဃိန့ၣ် အတၢ်လၢအဲၣ်ဒိးတဲကထါတခါဒ်န့ၣ် ကလုာ်ဒူၣ်ခဲလၢာ်န့ၣ် ဒီပုၢ်ဒီဝဲၢ်နီၤ အဝဲအိၣ်ဒီးအနီၣ်တယၢ်, ကလုာ်ဒူၣ်ခဲလၢာ်န့ၣ် အိၣ်ဒီးအကီၢ်စဲၣ်, တၢ်လၢပယီၤတကလုာ်န့ၣ် အကီၢ်စဲၣ်တအိၣ်ဘၣ်, အနီၣ်တယၢ်စ့ၢ်ကီးတအိၣ်ဘၣ်. သနာ်က့န့ၣ် အဝဲ အောင်ဆန်း အဖိမုၣ် မၣ်စူၣ်ကၠံန့ၣ် အဝဲလွဲအီၣ်ဝဲဒၣ်နီၤ ကူၣ်တရံးဝဲဒၣ်ဒ်လဲၣ်န့ၣ် ဒုးအိၣ်ထီၣ်ဝဲဒၣ်နီၣ်တယၢ်ခဲအံၤန့ၣ် တဲဝဲဒၣ်တၢ်လၢ နိုင်ငံတော်အလံတော် န့ၣ် မ့ၢ်ဝဲဒၣ် မြန်မာနိုင်ငံတော် နီၤ တဲဝဲလၢမ့ၢ်ဝဲဒၣ် မြန်မာ, တၢ်လၢ မြန်မာ န့ၣ် မ့ၢ်ဒၣ် ဗမာ လီၤ. အဲၣ်ဒိးဒိၣ်အဝဲ ခီပညီန့ၣ် လူမျိုးကြီးဝါဒ ပယီၤတဲနီၤ အဝဲဘၣ်သးဒိၣ်စိဝဲဒၣ်လၢကလုာ်ဒူၣ်ခဲလၢာ်အဃိန့ၣ် အဝဲဘျံးဝဲအကျၢၢ်အခုၣ်အကျၢၢ်အခုၣ်အကျၢၢ်အခုၣ်ဒ်န့ၣ်လီၤမ့ၢ်နီၤ. အခဲအံၤနာ်က့န့ၣ် တၢ်ဒုးတၢ်ယၤအိၣ်ထီၣ်ဖဲလဲၣ် ဟီၣ်ကဝီၤတၢ်လီၢ်တတီၤတီၤန့ၣ် NUG အလိၣ်ဝဲ PDF တၢ်မၤလီၤ. တၢ်သ့ၣ်တဖၣ်န့ၣ် သနာ်က့န့ၣ် တနံၤညါဒ်လၢတၢ်ကစီၣ်ပူၤန့ၣ် ယက့ၤဘျံးကဒါစ့ၢ်ကီးလီၤမ့ၢ်ဧါ. အဝဲမ့ၢ်ဝဲဒၣ်အိၣ်ဝဲဒၣ်လၢ KNU KNLA စုဒုၣ်စုတီၤဖီလာ်စ့ၢ်ကီးလီၤ NUG န့ၣ် အဝဲပဘၣ်ဒုးသုးလီၤက့ၤအီၤမ့ၢ်နီၤ. နဒုးသုးထီထီၣ်ယံာ်ယံာ်န့ၣ် အဝဲတပ့ၢ်ဘၣ်ဘၣ်ဒိၣ်ဒိၣ်နီၤ အဝဲသ့ၣ်န့ၣ် ခဲခဲဒ်အဝဲသ့ၣ်န့ၣ် ယုၢ်လီၤထးခိၣ်ထံဒုးအိၣ်လံမ့ၢ်နီၤ လၢကျဲဘိဘိကလုာ်လုာ် အဝဲသ့ၣ်ယုၢ်လီၤထးခိၣ်ထံဒုး အတၢ်ဘျဲထီၣ်ဘၣ်န့ၣ်အိၣ်လံမ့ၢ်နီၤ. အဃိတၢ်န့ၣ် alright ဒီပုၢ်ဒီဝဲၢ်မ့ၢ်နီၤ အဝဲဒၣ် ခီပညီန့ၣ် အိၣ်ခံမံၤ ပှၤလၢဝ့ၢ်ပူၤတဂၤ နကဒုးဟဲအိၣ်အီၤလၢမံၤခိၣ်သိၣ်လၤကျါဒ်န့ၣ် အကတူၢ်ဆါသးကကဲဒိၣ်န့ၢ်ဒံးပှၤလၢ ပှၤကစၢၢ်ခိၣ်ဖိလၢအိၣ်ထူလံၤတဂၤဘၣ်နီၤ. အခီပညီထဲန့ၣ် သုကနၢ်ပၢၢ်လီၤ ဒီပုၢ်ဒီဝဲၢ်မ့ၢ်နီၤ. Okay နီၤ ဒီပုၢ်ဒီဝဲၢ် ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲးမ့ၢ်နီၤ.